တၢ်တၢတခါန့ၣ်မ့ၢ်ဝဲဒၣ် လံာ်စီဆှံလၢပဂီၢ်န့ၣ်မ့ၢ်အဖျၢၣ်ဘၣ်တဘၣ်နီၤ, အဖျၢၣ်ဘၣ်တဘၣ်န့ၣ် ကမ့ၢ်ဒၣ် ပဟ့ၣ်ဝဲဒၣ်အမၤ 40 နီၤ, ခံခါတခါန့ၣ်မ့ၢ်ဝဲဒၣ် ဝံလံာ်စီဆှံမ့ၢ်အကတၢၢ်တကတၢၢ်မ့ၢ်နီၤ, အဃိသတးန့ၣ်ဒီး ဖဲန့ၣ်န့ၣ် ပဟ့ၣ်ဝဲဒၣ်အမၤ 20, မ်န့ၣ်လၢတၢ်ဝံလံာ်စီဆှံန့ၣ် မ့မ့ၢ်ပဝံလံာ်စီဆှံန့ၣ်မ့ၢ် ပကလုၢ်န့ၣ် share share န့ၣ် ပကဟ့ၣ်စ့ၢ်ကီးဝဲဒၣ်အမၤ 20, ဒီးလၢတၢ်ပာ်ဒိၣ်ပာ်နါ လၢပဝံလံာ်စီဆှံတၢ်န့ၣ် ပပာ်ဒိၣ်ပာ်နါဒ်န့ၣ် ပကွၢ်ဝဲဒၣ်အမၤ 10, ဒီးလၢအကတၢၢ်တခါန့ၣ်မ့ၢ်တၢ်ဆဲးတၢ်လၤ ပကွၢ်စ့ၢ်ကီးဝဲဒၣ်အမၤ 10, ခဲလၢာ်န့ၣ် အမၤ 100 န့ၣ်လီၤ. ဒီးဂၤတမံၤဟီန့ၣ် အဝဲ မ့ၢ်ပကအဲၣ်ဒိးသူမဲာ်လွံၢ်ဖျၢၣ်ဧါ မ့ၢ်ပကသူမဲာ်တဖျၢၣ်, အဒိပမ့ၢ်သူမဲာ်တဖျၢၣ်န့ၣ် ပှၤလၢပှၤတၢတဂၤ အဝံလံာ်စီဆှံမ့ၢ်ဝဲန့ၣ် ဟ့ၣ်လီၤက့ၤ ပှၤလၢအဖီတဂၤ, တၢ်န့ၣ်စံးဘျုးလီၤမ့ၢ်ဧါ, တဖျၢၣ်ဘၣ်. ကဲ ပကလဲၤလၢနီၣ်ဂံၢ် 1 န့ၣ် ကရူၢ် 1 န့ၣ် မ့ၢ်ဒၣ်ဘ့ၣ်မုၢ်အဲၣ်မိၢ်ဝါကရူၢ်န့ၣ်လီၤ. လံာ်စီဆှံတြီပတြၢၤ 103 အဆၢဖိ 1 တုၤလၢ 23, လၢစီၤဒၤဝံး, အဆၢဖိ 1, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤမံၤစီဆှံန့ၣ်တက့ၢ်. အဆၢဖိ 2, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသူၣ်ဒိၣ်သးဘိနၤနီတမံၤတဂ့ၤ. အဆၢဖိ 3, မ့ၢ်ပှၤလၢအပျၢ်နတၢ်သရူးနတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးအဂီၢ်ဒဲး. အဆၢဖိ 4, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကုၢ်ထီၣ်နၤလၢတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ. အဆၢဖိ 5, နဖိသးခွါထီၣ်က့ၤကဒီး ဒ်လံာ်ဧိၤတြၤဧိၤအသိးန့ၣ်လီၤ. အဆၢဖိ 6, ယွၤမၤတၢ်တီတၢ်လိၤ, ဒီးတၢ်စံၣ်ညီၣ်ကယဲၢ်ပှၤလၢတၢ်မၤအၢမၤနးအီၤအဂီၢ်လီၤ. အဆၢဖိ 7, ဒီးဘိးဘၣ်သ့ၣ်ညါစီၤမိၤၡ့လၢအကျဲဧိၤကပိာ်ဧိၤ, ဒီးပှၤအံၣ်စရ့လးဖိလၢအဖံးတၢ်အၢမၤတၢ်တဖၣ်လီၤ. အဆၢဖိ 8, ယွၤသူၣ်အိၣ်သးအိၣ်တၢ်, ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီး, ဒီးအဘျုးအဖှိၣ်အိၣ်အါမးလီၤ. အဆၢဖိ 9, တသိၣ်ဃီၣ်ပှၤတထံၣ်ဃီဘၣ်, တပာ်တၢ်လီၤထူလီၤယိာ်ဘၣ်. အဆၢဖိ 10, တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်, တဟ့ၣ်ဃာ်ပှၤဒ်ပတၢ်သရူးကမၣ်အသိးဘၣ်. အဆၢဖိ 11, အဂ့ၢ်ဒ်အံၤ, ဒ်သိးမူခိၣ်အကစီၤထီၣ်ဝဲလၢဟီၣ်ခိၣ်အဖီခိၣ်အသိးန့ၣ်, အဘျုးအဖှိၣ်ဒိၣ်ဝဲလၢပှၤလၢအပျံၤအီၤအဂီၢ်ဒ်န့ၣ်အသိးလီၤ. အဆၢဖိ 12, ဒ်မုၢ်ထီၣ်တခီယံၤဝဲဒီးမုၢ်နုာ်တခီအသိးန့ၣ်, နဒုးယံၤထီၣ်ပတၢ်သရူးကမၣ်ဒီးပှၤလီၤ. ဆၢဖိ 13, ဒ်ပၢ်သးအိၣ်အဖိလံၤအသိးန့ၣ်, ယွၤသးအိၣ်ပှၤလၢအပျံၤအီၤလီၤ. ဆၢဖိ 14, အဂ့ၢ်ဒ်အံၤ, သ့ၣ်ညါပနီၢ်ခိလီၤ. ဟ့ၣ်လီၤက့ၤဝဲလၢပမ့ၢ်ဟီၣ်ခိၣ်ကမူၤလီၤ. ဆၢဖိ 15, တၢ်လၢပှၤကညီန့ၣ် အမုၢ်နံၤမၤအသးဒ်နီၣ်ဧိၤမုၢ်ဧိၤအသိးလီၤ. ဒ်သံၣ်ဧိၤဖီဧိၤလၢပျီပူၤအသိးန့ၣ်, ဟဲထီၣ်ဝဲဒ်န့ၣ်အသိးလီၤ. ဆၢဖိ 16, ကလံၤအူပူၤကွံာ်အလိၤဒီး အလီၢ်တသ့ၣ်ညါလၢၤဘၣ်အီၤဘၣ်. ဆၢဖိ 17, မ့မ့ၢ်ယွၤအဘျုးအဖှိၣ်ဘၣ်ပှၤလၢအပျံၤအီၤတဖၣ်န့ၣ်, လၢပျၢၤလၢကစၢၢ်လီၤစိၤလီၤထီ. အဆၢဖိ 18, ဒီးအတၢ်တီတၢ်လိၤအိၣ်ဒီးဖိစိၤလံၤစိၤ, လၢပှၤလၢအတူၢ်န့ၢ်အတၢ်အၢၣ်လီၤအီလီၤ, ဒီးသ့ၣ်နီၣ်ထီၣ်က့ၤဝဲလၢ ဒီးသ့ၣ်နီၣ်ထီၣ်က့ၤအတၢ်မၤလိာ်, ဒ်သိးကတိၢ်န့ၢ်ဖံးဃာ်အီၤလီၤ. အဆၢဖိ 19, ယွၤပာ်လီၤအလီၢ်ပစိာ်လၢမူခိၣ်, ဒီးအဘီအမုၢ်န့ၣ်ပှဲၤဒၣ်ခဲလၢာ်လီၤ. အဆၢဖိ 20, အကလူးလၢအဂံၢ်ဆူၣ်ဘါဆူၣ်, ဒီးမၤအတၢ်, ဒီးကနၣ်အတၢ်ကတိၤ, ဒီးကနၣ်အတၢ်ကတိၤအသီၣ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. အဆၢဖိ 21, ကယဲၢ်အပှၤသုးမုၢ်အခ့အပှၤလၢအမၤဖဲဒၣ်အသးသူဝဲသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. အဆၢဖိ 22, ကယဲၢ်တၢ်လၢယွၤတ့လီၤဝဲကိးမံၤဒဲး အိၣ်ဝဲလၢအဘီအမုၢ်အပူၤတမံၤလၢ်လၢ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. အဆၢဖိ 23, ယသးဧၢ, စံးထီၣ်ပတြၢၤယွၤတက့ၢ်. တၢ်စံးထီၣ်ပတြၢၤအဂ့ၢ် 103 အဆၢဖိ 1 လၢ 23, စီၤဒၤဝံးအထါ, အဆၢဖိ 1, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ်, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီး ခံ, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မၤမံၤသ့ပသးဒ်နၢ်မးတမံၤလီၤ. အဆၢဖိ 3, မ့ၢ်ပှၤလၢအပျၢ်နတၢ်သရူးသးကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးမံၤဒဲး. 4, ပှ့ၤက့ၤနၤလၢ, ပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးမုၢ်သူၣ်မံသးနထးခိၣ်လၢ, ပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကွံာ်လီၤနၤလၢတၢ်ဘျုးတၢ်ဖှိၣ် ဒီးတၢ်သူၣ်အိၣ်သးအိၣ်အခိၣ်သလ့ၤ, ဒီးဒုးမုၢ်သူၣ်မံသးနထးခိၣ်လၢတၢ်ဂ့ၤ. အဆၢဖိ 5, နဖိသၣ်ခွါထီၣ်က့ၤကဒီးဒ်လံာ်အိၣ်တြီဝဲအသိးန့ၣ်လီၤ. အဆၢဖိ 6, ယွၤမၤတၢ်တီတၢ်လိၤ, ဒီးတၢ်စံၣ်ညီၣ်လၢကယဲၢ်ပှၤလၢတၢ်မၤအၢမၤနးအီၤအဂီၢ်လီၤ. အဆၢဖိ 7, ဒီးဘိးဘၣ်သ့ၣ်ညါ စီၤမိၤၡ့လၢအကျဲအိၣ်ပူၤဧိၤ, ဒီးပှၤအံၣ်စရ့လးဖိလၢအဖံးတၢ်မၤတၢ်တဖၣ်လီၤ. အဆၢဖိ 8, ယွၤသူၣ်အိၣ်သးအိၣ်တၢ်, ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီး, ဒီးအဘျုးအဖှိၣ်အိၣ်အါမးလီၤ. အဆၢဖိ 9, တစိာ်ဃီၤတၢ်တထံဃီဘၣ်, တပာ်တၢ်လီၤထူလီၤယိာ်ဘၣ်. အဆၢဖိ 10, တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်, တဟ့ၣ်ကၣ်ပှၤဒ်ပတၢ်သရူးကဘၣ်အသိးဘၣ်. အဆၢဖိ 11, အဂ့ၢ်ဒ်အံၤ, တုၤသိမူခိၣ်ကစီၤထီၣ်ဝဲလၢဟီၣ်ခိၣ်အဖီခိၣ်အသိးန့ၣ်, အဘျုးအဖှိၣ်ဒိၣ်ဝဲလၢပှၤလၢအပျံၤအီၤတဖၣ်အဂီၢ်ဒ်န့ၣ်အသိးလီၤ. အဆၢဖိ 12, ဒ်မုၢ်ထီၣ်တခီယံၤဝဲဒီးမုၢ်နုာ်တခီအသိးန့ၣ်, နဒုးယံၤထီၣ်ပတၢ်သရူးကဘၣ်ဒီးပှၤလီၤ. အဆၢဖိ 13, ဒ်ပၢ်သးအိၣ်အဖိအလံၤအသိးန့ၣ်, ယွၤသးအိၣ်ပှၤလၢအပျံၤအီၤလီၤ. အဆၢဖိ 14, အဂ့ၢ်ဒ်အံၤ, သ့ၣ်ညါပနီၢ်ခိလီၤ. သ့ၣ်နီၣ်ထီၣ်က့ၤဝဲလၢပမ့ၢ်ဟီၣ်ခိၣ်အကမူၣ်လီၤ. အဆၢဖိ 15, တၢ်လၢပှၤကညီအံၤ အမုၢ်နံၤမၤအသးဒ်နီၣ်ဧိၤမ့ၢ်ဧိၤအသိးလီၤ. ဒ်သ့ၣ်ဧိၤဖးဧိၤလၢပျီပူၤအသိးန့ၣ် ဟဲထီၣ်ဝဲဒ်န့ၣ်အသိးလီၤ. အဆၢဖိ 16, အဂ့ၢ်ဒ်အံၤ, ကလံၤအူပူၤကွံာ်အလိၤ, ဒီးအလီၢ်တသ့ၣ်ညါလၢၤဘၣ်အီၤဘၣ်. အဆၢဖိ 17, မ့ၢ်န့ၣ် ယွၤအဘျုးအဖှိၣ်ဘၣ်ပှၤလၢအပျံၤအီၤတဖၣ်, မ့ၢ်လၢပျၢၤလၢကစၢ်လီၤစိၤလီၤထီ, အဆၢဖိ 18, ဒီးအတၢ်တီတၢ်လိၤအိၣ်ဒီးဖိစိၤလံၤစိၤ လၢပှၤလၢအတိၢ်န့ၢ်အတၢ်အၢၣ်လီၤအီလီၤ, ဒီးသ့ၣ်နီၣ်ထီၣ်က့ၤအတၢ်မၤ, ဒီးသ့ၣ်နီၣ်ထီၣ်က့ၤအတၢ် ဒီးသ့ၣ်နီၣ်ထီၣ်က့ၤအတၢ်အၢၣ်လီၤအီလီၤလီၤ. အဆၢဖိ 19, ယွၤပာ်လီၤလီၢ်ပစိာ်လၢမူခိၣ်, ဒီးအဘီအမုၢ်န့ၣ် ဖျိတၢ်ခဲလၢာ်လီၤ. အဆၢဖိ 20, အကလူးလၢအဂံၢ်ဆူၣ်ဘါဆူၣ်ဒီးမၤအတၢ်, ဒီးကနၣ်အတၢ်ကတိၤအကီၢ်ချၢ စံးထီၣ်ပတြၢၤယွၤတက့ၢ်. အဆၢဖိ 21, ကယဲၢ်ပှၤသုးမုၢ်ဂီၢ်မုၢ်အခ့အပှၤ လၢအမၤဖဲဒၣ်သးသိဝဲသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. အဆၢဖိ 22, ကယဲၢ်တၢ်လၢယွၤတ့လီၤဝဲကိးမံၤဒဲး, အိၣ်ဝဲလၢအဘီအမုၢ်အပူၤတမံၤလၢ်လၢ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. အဆၢဖိ 23, ယသးဧၢ, စံးထီၣ်ပတြၢၤယွၤတက့ၢ်. စီၤဒၤဝံးအထါ, စံးထီၣ်ပတြၢၤ 103 ဆၢဖိ 1 တုၤလၢ 23. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤမံၤစီဆှံန့ၣ်တက့ၢ်. 2, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးတၢ်မၤဂ့ၤတဖၣ်န့ၣ် မ်နသုသးပ့ၤနီၣ်နီတမံၤတဂ့ၤ. 3, မ့ၢ်ပှၤလၢအပျၢ်ကွံာ်နတၢ်သရူးတၢ်ဘၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးမံၤဒဲး. 4, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကူၣ်ထီၣ်နၤလၢတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ. 5, နဖိသၣ်ခွါထီၣ်က့ၤကဒီးဒ်လံာ်အိၣ်တြီအသိးန့ၣ်လီၤ. 6, ယွၤမၤတၢ်တီတၢ်လိၤဒီးတၢ်စံၣ်ညီၣ် ကယဲၢ်ပှၤလၢတၢ်မၤအၢမၤနးအီၤအဂီၢ်လီၤ. 7, ဒီးဘိးဘၣ်သ့ၣ်ညါစီၤမိၤၡ့လၢအကျဲအိၣ်ပူၤ, ဒီးပှၤအံၣ်စရ့လးဖိလၢအဖံးတၢ်မၤတၢ်တဖၣ်လီၤ. 8, ယွၤသူၣ်အိၣ်သးအိၣ်တၢ်, ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီး, အဘျုးအဖှိၣ်အိၣ်အါမးလီၤ. 9, တသိၣ်ကွၢ်တၢ်တထံဃီဘၣ်, တပာ်တၢ်လီၤထူလီၤယိာ်ဘၣ်. 10, တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်, တဟ့ၣ်ကၣ်ပှၤဒ်ပတၢ်ဒုးမးအသိးဘၣ်. 11, အဂ့ၢ်ဒ်အံၤ, တုၤသိးမူခိၣ်ကစီၤထီၣ်ဝဲလၢဟီၣ်ခိၣ်အဖီခိၣ်အသိးန့ၣ်, အဘျုးအဖှိၣ်ဒိၣ်ဝဲလၢပှၤလၢအပျံၤအီၤအဂီၢ်ဒ်န့ၣ်အသိးလီၤ. 12, ဒ်မုၢ်ထီၣ်တခီယံၤဝဲဒီးမုၢ်တခီအသိးန့ၣ်, နဒုးယံၤထီၣ်ပတၢ်ဒုးမးဒီးပှၤလီၤ. 13, ဒ်ပၢ်သးအိၣ်အဖှီၣ်အသိးန့ၣ် ယွၤသးအိၣ်ပှၤလၢအပျဲၢ်အီၤလီၤ. 14, အဂ့ၢ်ဒ်အံၤ, သ့ၣ်ညါပနီၢ်ခိလီၤ. သ့ၣ်နီၣ်ထီၣ်က့ၤဝဲလၢပမ့ၢ်ဟီၣ်ခိၣ်အကမူၣ်လီၤ. 15, တၢ်လၢပှၤကညီအံၤ အမုၢ်နံၤမၤအသးဒ်နီၣ်ဧိၤမံၤဧိၤအသိးလီၤ. ဒ်သ့ၣ်ဧိၤဖီဧိၤလၢပျီပှၤအသိးန့ၣ် ဟဲထီၣ်ဝဲဒ်န့ၣ်အသိးလီၤ. 16, အဂ့ၢ်ဒ်အံၤ, ကလံၤအူပူၤကွံာ်အလိၤ, ဒီးအလီၢ်တသ့ၣ်ညါလၢၤဘၣ်အီၤဘၣ်. 17, မ့မ့ၢ်ယွၤဘျုးအဖှိၣ်ဘၣ်ပှၤလၢအပျဲၢ်အီၤတဖၣ်န့ၣ် လၢပျၢၤလၢကစၢၢ်လီၤစိၤလီၤထီ 18, ဒီးအတၢ်တီတၢ်လိၤအိၣ်ဒီးဖိစိၤလံၤစိၤ လၢပှၤလၢအတိၢ်န့ၢ်အတၢ်အၢၣ်လီၤအီလီၤ, ဒီးသ့ၣ်နီၣ်ထီၣ်က့ၤအတၢ်မၤလိာ်, ဒ်သိးအကတိၢ်န့ၢ်ဖံးဃာ်အီၤလီၤ. 19, ယွၤပာ်လီၤပစိာ်လၢမူခိၣ်, ဒီးအဘီအမုၢ်န့ၣ် ပတၢ်ခဲလၢာ်လီၤ. 20, အကလူးလၢအဂံၢ်ဆူၣ်ဘါဆူၣ်, ဒီးမၤအတၢ်, ဒီးကနၣ်တၢ်ကတိၤအသီသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. 21, ကယဲၢ်အပှၤသုးမုၢ်, အခ့အပှၤလၢအမၤဖျါဒၣ်တၢ်သုးဝဲသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. 22, ကယဲၢ်တၢ်လၢယွၤတ့လီၤဝဲကိးမံၤဒဲး လၢအအိၣ်ဝဲလၢအဘီအမုၢ်အပူၤတမံၤလၢ်လၢ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. 23, ယသးဧၢ, စံးထီၣ်ပတြၢၤယွၤတက့ၢ်. တၢ်ဒိးတလါက့နီၤ, စံးကီးဒီး, ဒီပုၢ်ဝဲၢ်ကညီသးဘိခဲလၢာ်သ့ၣ်ဧၢ, ခဲအံၤ ပကဟ့ၣ်ဒၣ်က့ၤသုလၢတၢ်ယွၤလီၤ. 103 လၢစီၤဒၤဝံး, အဆၢဖိ 1 တုၤလၢ 5, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. မ့ၢ်ပှၤလၢအပျၢ်နတၢ်သရိာ်နတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးအမံၤဒဲး, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကွံာ်ထီၣ်နၤလၢတၢ်ဘျုးတၢ်ဖှိၣ်ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ, နဖိသၣ်ခွါထီၣ်က့ၤကဒီးဒ်လံာ်ဧိၤတြၤဧိၤအသိးန့ၣ်လီၤ. အဆၢဖိ 6 တုၤလၢ 10, ယွၤမၤတၢ်တီတၢ်လိၤဒီးတၢ်စံၣ်ညီၣ် ကယဲၢ်ပှၤလၢ ကယဲၢ်ပှၤလၢတၢ်မၤအၢမၤနးအီၤအဂီၢ်လီၤ. ဒီးပဘၣ်သ့ၣ်ညါစီၤမိၤၡ့လၢကျဲအိၣ်ပူၤဧိၤ, ဒီးပှၤအံၣ်စရ့လးဖိလၢအဖံးတၢ်မၤတၢ်တဖၣ်လီၤ. ယွၤသူၣ်အိၣ်သးအိၣ်တၢ်ဒီးသူၣ်ကညီၤသးကညီၤတၢ်လီၤ. တၢ်ဒိၣ်ထီၣ်ကီ, ဒီးအဘျုးအဖှိၣ်အိၣ်အါမးလီၤ. တတိာ်ဃီၤတၢ်တထံၣ်ဃီဘၣ်, တပာ်တၢ်လီၤထူလီၤယိာ်ဘၣ်, တမၤပှၤဒ်ပတၢ်ဒဲးဘးအိၣ်အသိးဘၣ်, တဟ့ၣ်ကၣ်ပှၤဒ်ပတၢ်သရူးကမၣ်အသိးဘၣ်. အဆၢဖိ 11 တုၤလၢ 16, အဂ့ၢ်ဒ်အံၤ, ဒ်သိးမူခိၣ်ကဆီၣ်ထီၣ်ဝဲလၢဟီၣ်ခိၣ်အဖီခိၣ်အသိးန့ၣ်, အဘျုးအဖှိၣ်ဒိၣ်ဝဲလၢပှၤလၢအပျဲၢ်အီၤအဂီၢ်န့ၣ်အသိးလီၤ. ဒ်မုၢ်ထီၣ်တခီယံၤဝဲဒီးမုၢ်နုာ်တခီအသိးန့ၣ်, နဒုးယံာ်ထီၣ်ပတၢ်သရူးကမၣ်ဒီးပှၤလီၤ. ဒ်ပၢ်သးအိၣ်အဖိလံၤအသိးန့ၣ်, ယွၤသးအိၣ်ပှၤလၢအပျဲၢ်အီၤလီၤ. အဂ့ၢ်ဒ်အံၤ, သ့ၣ်ညါပနီၢ်ခိလီၤ. သ့ၣ်နီၣ်ထီၣ်က့ၤဝဲလၢပမ့ၢ်ဟီၣ်ခိၣ်အကမူၣ်လီၤ. တၢ်လၢပှၤကညီအံၤ အမုၢ်နံၤမၤအသးဒ်နီၣ်ဧိၤမံၤဧိၤအသိးလီၤ. ဒ်သ့ၣ်ဧိၤဖီဧိၤလၢပျီပူၤအသိးန့ၣ်, ဟဲထီၣ်ဝဲဒ်န့ၣ်အသိးလီၤ. အဂ့ၢ်ဒ်အံၤ, သ့ၣ်ညါပနီၢ်ခိလီၤ. သ့ၣ်နီၣ်ထီၣ်က့ၤဝဲလၢပမ့ၢ်ဟီၣ်ခိၣ်အကမူၣ်လီၤ. အဂ့ၢ်ဒ်အံၤ, ကလံၤအူပူၤကွံာ်အလိၤဒီး အလီၢ်တသ့ၣ်ညါလၢၤဘၣ်အီၤဘၣ်. အဆၢဖိ 14 တုၤလၢ 23, မ့မ့ၢ်ယွၤအဘျုးအဖှိၣ်ဘၣ်ပှၤလၢအပျဲၢ်အီၤတဖၣ်န့ၣ် လၢပျၢၤလၢကစၢၢ်လီၤစိၤလီၤထီ, ဒီးအတၢ်တီတၢ်လိၤအိၣ်ဒီးဖိစိၤလံၤစိၤ လၢပှၤလၢအတိၢ်န့ၢ်အတၢ်အၢၣ်လီၤအီလီၤ, ဒီးသ့ၣ်နီၣ်ထီၣ်က့ၤအတၢ်မၤလိာ်ဒ်သိးအကတိၢ်န့ၢ်ဖံးဃာ်အီၤလီၤ. ယွၤပာ်လီၤအလီၢ်ပစိာ်လၢမူခိၣ်, ဒီးအဘီအမုၢ်န့ၣ်ပၢတၢ်ခဲလၢာ်လီၤ. အကလူးလၢအဂံၢ်ဆူၣ်ဘါဆူၣ်, ဒီးမၤအတၢ်, ဒီးကနၣ်အတၢ်ကတိၤအသီသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ကယဲၢ်အပှၤသုးမုၢ် အခ့အပှၤလၢအမၤဖဲဒၣ်အသး သုဝဲသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ကယဲၢ်တၢ်လၢယွၤတ့လီၤဝဲကိးမံၤဒဲး, အိၣ်ဝဲလၢအဘီအမုၢ်ပူၤ တနံၤလၢ်လၢ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ထါစံးထီၣ်ပတြၢၤအဂ့ၢ် 103 အဆၢဖိ 1 တုၤလၢ 23, လၢစီၤဒၤဝံး. အဆၢဖိ 1, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. အဆၢဖိ 2, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ်, မ်နသုတသးပ့ၤနီၣ်အီၤနီတမံၤတဂ့ၤ. အဆၢဖိ 3, မ့ၢ်ပှၤလၢအပျၢ်နတၢ်သူၣ်အိၣ်တၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးဂၤမံၤဒဲး. အဆၢဖိ 4, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကုၢ်ထီၣ်နၤလၢတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ. အဆၢဖိ 5, နဖိသၣ်ခွါထီၣ်က့ၤကဒီးဒ်လံာ်အိၣ်တြၢ်အိၣ်အသိးန့ၣ်လီၤ. အဆၢဖိ 6, ယွၤမၤတၢ်တီတၢ်လိၤ, ဒီးတၢ်စံၣ်ညီၣ်လၢကယဲၢ်ပှၤလၢတၢ်မၤအၢမၤနးအီၤအဂီၢ်လီၤ. အဆၢဖိ 7, ဒီးဘိးဘၣ်သ့ၣ်ညါစီၤမိၤၡ့လၢကျဲဧိၤကပူၤဧိၤ, ဒီးပှၤအံၣ်စရ့လးဖိလၢဖံးတၢ်မၤတၢ်တဖၣ်လီၤ. အဆၢဖိ 8, ယွၤသူၣ်အိၣ်သးအိၣ်တၢ်, ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီ, ဒီးအဘျုးအဖှိၣ်အိၣ်အါမးလီၤ. အဆၢဖိ 9, တသိၣ်ကွၢ်တၢ်တထံၣ်ဃီဘၣ်, တပာ်တၢ်လီၤထူလီၤယိာ်ဘၣ်. အဆၢဖိ 10, တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်, တဟ့ၣ်ကၣ်ပှၤဒ်ပတၢ်ကရူၢ်ကမၣ်အသိးဘၣ်. အဆၢဖိ 11, အဂ့ၢ်ဒ်အံၤ, တုၤသိမူခိၣ်ကဆီၣ်ထီၣ်ဝဲလၢဟီၣ်ခိၣ်အဖီခိၣ်အသိးန့ၣ်, အဘျုးအဖှိၣ်ဒိၣ်ဝဲလၢပှၤလၢအပျံၤအီၤအဂီၢ်ဒ်န့ၣ်အသိးလီၤ. အဆၢဖိ 12, ဒ်မုၢ်ထီၣ်တခီယံၤဝဲဒီးမုၢ်နုာ်တခီအသိးန့ၣ်, နဒုးယံၤထီၣ်ပတၢ်ကရူၢ်ကမၣ်ဒီးပှၤလီၤ. အဆၢဖိ 13, ဒ်ပၢ်သးအိၣ်အဖိလံၤအသိးန့ၣ်, ယွၤသးအိၣ်ပှၤလၢအပျံၤအီၤလီၤ. 14, အဂ့ၢ်ဒ်အံၤ, သ့ၣ်ညါပနီၢ်ခိလီၤ. သ့ၣ်နီၣ်ထီၣ်က့ၤလၢပမ့ၢ်ဟီၣ်ခိၣ်ကမူၣ်လီၤ. 15, 15 လီၤ. တၢ်လၢပှၤကညီအံၤ အမုၢ်နံၤမၤတၢ်ဒ်နီၣ်ဂံၢ်နွံအသိးလီၤ. ဒ်သွံၣ်အဖီလၢပျီပူၤအသိးန့ၣ် ဟဲထီၣ်ဝဲဒ်န့ၣ်အသိးလီၤ. 16, အဂ့ၢ်ဒ်အံၤ, ကလံၤမူခိၣ်ဖုအလိၤ, ဒီးအလီၢ်တဟဲထီၣ်ဘၣ်လၢၤဘၣ်. 17, မ့မ့ၢ်ယွၤအဘျုးအဖှိၣ်ဘၣ်ပှၤလၢအပျံၤအီၤတဖၣ်န့ၣ် လၢပျၢၤလၢကစၢၢ်လီၤစိၤလီၤထီ, 18, ဒီးအတၢ်တီတၢ်လိၤအိၣ်ဒီးဖိစိၤလံၤစိၤ, ဒီးဖိစိၤလံၤစိၤ ဒီးတၢ်တီတၢ်လိၤအိၣ်ဝဲဒီးဖိစိၤလံၤစိၤ, ဒီးလၢပှၤလၢအတိၢ်န့ၢ်အတၢ်အၢၣ်လီၤအီလီၤ, ဒီးသ့ၣ်နီၣ်ထီၣ်က့ၤအတၢ်မၤလိာ် ဒ်သိးအကတိၢ်န့ၢ်ဖံးဃာ်အီၤလီၤ. 19, ယွၤပာ်လီၤအလီၢ်ပစိာ်လၢမူခိၣ်, ဒီးအဘီအမုၢ်န့ၣ်ပၢတၢ်ခဲလၢာ်လီၤ. 20, အကလူးလၢအဂံၢ်ဆူၣ်ဘါဆူၣ်, ဒီးမၤအတၢ်, ဒီးကနၣ်တၢ်ကတိၤအသီသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. 21, ကယဲၢ်အပှၤသုးမုၢ်, အခ့အပှၤလၢအမၤဖဲဒၣ်အသးသုဝဲသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. 22, ကယဲၢ်တၢ်လၢယွၤတ့လီၤဝဲကိးမံၤဒဲး အိၣ်လၢအဘီအမုၢ်အပူၤတမံၤလၢ်လၢ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. 23, ယသးဧၢ, စံးထီၣ်ပတြၢၤယွၤတက့ၢ်. ထါစံးထီၣ်ပတြၢၤအဂ့ၢ် 103 အဆၢဖိ 1 တုၤလၢ 23, လၢစီၤဒၤဝံး. အဆၢဖိ 1, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. အဆၢဖိ 2, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတမံၤဂ့ၤ. အဆၢဖိ 3, မ့ၢ်ပှၤလၢအပျၢ်နတၢ်သူၣ်အိၣ်နတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးမံၤဒဲး. အဆၢဖိ 4, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကုၢ်ထီၣ်နၤလၢတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ. အဆၢဖိ 5, နဖိသၣ်ခွါထီၣ်က့ၤကဒီးဒ်လံာ်အိၣ်တြၢ်အဂီၢ်အသိးန့ၣ်လီၤ. အဆၢဖိ 6, ယွၤမၤတၢ်တီတၢ်လိၤ, ဒီးတၢ်စံၣ်ညီၣ်လၢကယဲၢ်ပှၤလၢတၢ်မၤအၢမၤနးအီၤအဂီၢ်လီၤ. အဆၢဖိ 7, ဒီးဘိးဘၣ်သ့ၣ်ညါစီၤမိၤၡ့လၢအကျဲဧိၤကပူၤဧိၤ, ဒီးပှၤအံၣ်စရ့လးဖိလၢအဖံးတၢ်မၤတၢ်တဖၣ်လီၤ. အဆၢဖိ 8, ယွၤသူၣ်အိၣ်သးအိၣ်တၢ်ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီဒီးအဘျုးအဖှိၣ်အါမးလီၤ. အဆၢဖိ 9, တသိၣ်ဃီၣ်တၢ်တထံၣ်ဃီဘၣ်, တပာ်တၢ်လီၤထူလီၤယိာ်ဘၣ်. အဆၢဖိ 10, တဟ့ၣ်ကၣ်ပှၤဒ်ပတၢ်ဒဲးဘးအသိးဘၣ်. တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်, တဟ့ၣ်ကၣ်ပှၤဒ်ပတၢ်ကရူၢ်ကမၣ်အသိးဘၣ်. အဆၢဖိ 11, အဂ့ၢ်ဒ်အံၤ, ဒ်သိးမူခိၣ်ကစီၤထီၣ်ဝဲလၢဟီၣ်ခိၣ်အဖီခိၣ်အသိးန့ၣ်, အဘျုးအဖှိၣ်ဒိၣ်ဝဲလၢပှၤလၢအပျံၤအီၤအဂီၢ်ဒ်န့ၣ်အသိးလီၤ. အဆၢဖိ 12, ဒ်မုၢ်ထီၣ်တခီယံာ်ဝဲဒီးမုၢ်နုာ်တခီအသိးန့ၣ်, နဒုးယံာ်ထီၣ်ပတၢ်ကရူၢ်ကမၣ်ဒီးပှၤလီၤ. အဆၢဖိ 13, ဒ်ပၢ်သးအိၣ်အဖိအလံၤအသိးန့ၣ်, ယွၤသးအိၣ်ပှၤလၢအပျံၤအီၤလီၤ. အဆၢဖိ 14, အဂ့ၢ်ဒ်အံၤ, သ့ၣ်ညါပနီၢ်ခိလီၤ. သ့ၣ်နီၣ်ထီၣ်က့ၤဝဲလၢပမ့ၢ်ဟီၣ်ခိၣ်အကမူၣ်လီၤ. အဆၢဖိ 15, တၢ်လၢပှၤကညီအံၤ အမုၢ်နံၤမၤသးဒ်နီၣ်ဧိၤလံၤယဲၢ်ဧိၤအသိးလီၤ. ဒ်သံၣ်ဧိၤဖီဧိၤလၢပျီပူၤအသိးန့ၣ်, ဟဲထီၣ်ဝဲဒ်န့ၣ်အသိးလီၤ. အဆၢဖိ 16, အဂ့ၢ်ဒ်အံၤ, ကလံၤအူဖျိကွံာ်အလိၤ, ဒီးအလီၢ်တသ့ၣ်ညါလၢၤဘၣ်အီၤဘၣ်. အဆၢဖိ 17, မ့မ့ၢ်ယွၤအဘျုးအဖှိၣ်ဘၣ်ပှၤလၢအပျံၤအီၤတဖၣ်န့ၣ်, လၢပျၢၤလၢကစၢၢ်လီၤစိၤလီၤထီ. အဆၢဖိ 18, ဒီးအတၢ်တီတၢ်လိၤအိၣ်ဒီးဖိစိၤလံၤစိၤ လၢပှၤလၢအတိၢ်န့ၢ်အတၢ်အၢၣ်လီၤအီလီၤ, ဒီးသ့ၣ်နီၣ်ထီၣ်က့ၤအတၢ်မၤလိာ် ဒ်သိးကတိၢ်နီၣ်ထွံၣ်ပှၤအဂီၢ်လီၤ. အဆၢဖိ 19, ယွၤပာ်လီၤအလီၢ်ကစိၤလၢမူခိၣ်, ဒီးအဘီအမုၢ်န့ၣ် ပဝဲဒၣ်ခဲလၢာ်လီၤ. အဆၢဖိ 20, အကလူးလၢအဂံၢ်ဆူၣ်ဘါဆူၣ် ဒီးမၤအတၢ်, ဒီးဒိကနၣ်အတၢ်ကတိၤသီၣ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. အဆၢဖိ 21, ကယဲၢ်အပှၤသမံ အခ့အပှၤ လၢမၤဖဲဒၣ်အသးသုဝဲသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. အဆၢဖိ 22, ကယဲၢ်ယွၤတၢ်ဘၣ်တ့ခဲလၢာ် အိၣ်ဝဲလၢအဘီအမုၢ်အပူၤ တမံၤလၢ်လၢ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. အဆၢဖိ 23, ယသးဧၢ, စံးထီၣ်ပတြၢၤယွၤတက့ၢ်. ထါစံးထီၣ်ပတြၢၤ အယူၢ် 103, အဆၢဖိ 1 တုၤလၢ 5, လၢစီၤဒၤဝံး. အဆၢဖိ 1, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံတက့ၢ်. အဆၢဖိ 2, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. အဆၢဖိ 3, မ့ၢ်ပှၤလၢအပျၢ်နတၢ်သရူးတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးမံၤဒဲး. အဆၢဖိ 4, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကွံာ်ထီၣ်နၤလၢတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ. အဆၢဖိ 5, နဖိသၣ်ခွါထီၣ်ကဒီးက့ၤဒ်လံာ်ဧိၤတြၤဧိၤအသိးန့ၣ်လီၤ. အဆၢဖိ 6 တုၤလၢ 10, 6, ယွၤမၤတၢ်တီတၢ်လိၤ, ဒီးတၢ်စံၣ်ညီၣ်လၢ ကယဲၢ်ပှၤလၢတၢ်မၤအၢမၤနးအဂီၢ်လီၤ. 7, ဒီးဘိးဘၣ်သ့ၣ်ညါစီၤမိၤၡ့လၢအကျဲဧိၤကပူၤဧိၤ, ဒီးပှၤအံၣ်စရ့လးဖိလၢအဖံးတၢ်အမၤတၢ်တဖၣ်လီၤ. အဆၢဖိ 8, ယွၤသူၣ်အိၣ်သးအိၣ်တၢ်, ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီ, ဒီးအဘျုးအဖှိၣ်အိၣ်အါမးလီၤ. အဆၢဖိ 9, တသိၣ်ဃီၣ်တၢ်တထံၣ်ဃီဘၣ်, တပာ်တၢ်လီၤထူလီၤယိာ်ဘၣ်. အဆၢဖိ 10, တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်, တဟ့ၣ်ကၣ်ပှၤဒ်ပတၢ်ကရူၢ်ကမၣ်အသိးဘၣ်. အဆၢဖိ 11 တုၤလၢ 15, 11, အဂ့ၢ်ဒ်အံၤ, တုၤသိးမူခိၣ်ကစီၤထီၣ်ဝဲလၢဟီၣ်ခိၣ်အဖီခိၣ်အသိးန့ၣ်, အဘျုးအဖှိၣ်ဒိၣ်ဝဲလၢပှၤလၢအပျံၤအီၤအဂီၢ်ဒ်န့ၣ်အသိးလီၤ. 12, ဒ်မုၢ်ထီၣ်တခီယံာ်ဝဲဒီးမုၢ်နုာ်တခီအသိးန့ၣ်, နဒုးယံာ်ထီၣ်ပတၢ်သရူးကမၣ်ဒီးပှၤလီၤ. 13, ဒ်ပၢ်သးအိၣ်အဖိအလံၤအသိးန့ၣ်, ယွၤသးအိၣ်ပှၤလၢအပျံၤအီၤလီၤ. 14, အဂ့ၢ်ဒ်အံၤ, သ့ၣ်ညါပနီၢ်ခိလီၤ. သ့ၣ်နီၣ်ထီၣ်က့ၤဝဲလၢပမ့ၢ်ဟီၣ်ခိၣ်အကမူၣ်လီၤ. 15, တၢ်လၢပှၤကညီအံၤ အမုၢ်နံၤမၤအသးဒ်နီၣ်ဧိၤမံၤဧိၤအသိးလီၤ. ဒ်သံၣ်ဧိၤဖီဧိၤလၢပျီပူၤအသိးန့ၣ်, ဟဲထီၣ်ဝဲဒ်န့ၣ်အသိးလီၤ. အဆၢဖိ 16 တုၤလၢ 20, 16, အဂ့ၢ်ဒ်အံၤ, ကလံၤအူဖျိကွံာ်အလိၤ, ဒီးအလီၢ်တသ့ၣ်ညါလၢၤဘၣ်အီၤဘၣ်. 17, မ့မ့ၢ်ယွၤအဘျုးအဖှိၣ်ဘၣ်ပှၤလၢအပျံၤအီၤတဖၣ်န့ၣ် လၢပျၢၤလၢကစၢၢ်လီၤစိၤလီၤထီ. 18, ဒီးအတၢ်တီတၢ်လိၤအိၣ်ဒီးအဖိစိၤလံၤစိၤ, လၢပှၤလၢအတိၢ်န့ၢ်ဖံးအတၢ်အၢၣ်လီၤအီလီၤ. ဒီးသ့ၣ်နီၣ်ထီၣ်က့ၤအတၢ်မၤလိာ်ဒ်သိးကတိၢ်နီၣ်ဖံးဃာ်အီၤလီၤ. 19, ယွၤပာ်လီၤအလီၢ်ပစိာ်လၢမူခိၣ်, ဒီးအဘီအမုၢ်ကတၢၢ်ခဲလၢာ်လီၤ. 20, အကလူးလၢအဂံၢ်ဆူၣ်ဘါဆူၣ်, ဒီးမၤအတၢ်, ဒီးကနၣ်တၢ်ကတိၤအသီၣ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. 21 တုၤလၢ 23, 21, ကယဲၢ်အပှၤသုးမုၢ်, အခ့အပှၤလၢအမၤဖျဲးဒၣ်အသးသုဝဲသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. 22, ကယဲၢ်တၢ်လၢယွၤတ့လီၤဝဲကိးမံၤဒဲး, အိၣ်ဝဲလၢအဘီအမုၢ်အပူၤတမံၤလၢ်လၢ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. 23, ယသးဧၢ, စံးထီၣ်ပတြၢၤယွၤတက့ၢ်. ကဲ ခိၣ်ဖးခံ, အဝဲပကၠီမံၤစိအကရူၢ်နီၤ, ကဲခိၣ်ဖးခံ, ခိၣ်ဖးခံ. ကဲဒဲစု, အစ့န့ၣ်မ့ၢ်ဘၣ်လၢ ကဲ ခိၣ်ဖးတၢနီၤ, ဟဲထီၣ်တဂၤ. ပကညီလၢ ပညါသးအမိၢ်ကဟဲထီၣ်ခံတဂၤနီၤ, ခိၣ်ဖးတၢ. ကဲ မ့ၢ်ဝံၤန့ၣ်နီၤ ပိာ်ထွဲထီၣ်က့ၤလၢခိၣ်ဖးတၢ်ဟ့ၣ်ကနၢနီၤ. အဝဲတၢ်ဟ့ၣ်အီၤဒုးအိၣ်ဖဲန့ၣ် လွံၢ်ခါက့ၤနီၤလီၤတၢ်နီၤ. မ့ၢ်ဝံၤန့ၣ် သရၣ်မုၣ်ဝံဒံအကရူၢ် ဟဲထီၣ်ခံဘၣ်တဂၤ. အဝဲပသ့ၣ်ညါပဒ့မုၣ်ပူၤလိကဟဲထီၣ်ခံနီၤ. သရၣ်ကရူၢ်ကီၢ်လၢဟဲထီၣ်ခံ ယဲၢ်စုဒုးလိၣ်ဘၣ်န့ၣ်နီၤ, န့ၢ်တၢ်တၢ်လၢန့ၣ်. ကဲ ပသ့ၣ် ယတၢ်က့ၤဘၣ်. တၢ်တက့ၤလီၤက့ၤလၢအဝဲပှၤပလီၢ်သ့ၣ်တဖၣ်ဆူၣ်နီၤ.